ဗိုလ်နဂါး တရားဝင် ကြေညာလိုက်ပြီ ကဲ, ကၠီကၠီကီၢ်သူလ့ၤ ဒ့မုၣ်ဒ့ခွါခဲလၢာ်, ကၠီကတဲသံနီၤ, တၢ်လၢပပၢၤဆၢတၢ်အံၤန့ၣ် ကၠီတဲ, ပကွၢ်ထဲပဟီၣ်ကဝီၤလဲၤလဲၤ, ထဲပပှၤကညီဟီၣ်ကဝီၤအကျါလဲၤလဲၤ တကးဘၣ်နီၤ ကၠီတဲနီၤ, ဘၣ်မနုၤဃိလဲၣ် ပအိၣ်လၢကီၢ်ပယီၤတဘ့ၣ်ပူၤအံၤန့ၣ်, ပပၢၤဆၢတၢ်ကလုာ်ဒူၣ်အိၣ်ဒီဒူၣ်အဃိန့ၣ်, ပှၤတၢ်ကိးအီၣ်ထီၣ်ဘး တဘျုးနွံလံဒီးတဘျီလံဒီး, အဃိန့ၣ် ကၠီကတဲသု, အဝဲဒၣ် ပပၢၤဆၢတၢ်အံၤန့ၣ် ဒ်သိးလၢ ကဘၣ်ပှၤဘီၣ်တစဲးန့ၣ် ပယီၤလၢအဝဲဒုးအိၣ်ထီၣ်ပယီၤသုးသ့ၣ်တဖၣ်အံၤန့ၣ် ကၠီတဲ, ပကြၢးဆီၣ်ထွဲသုဝဲသ့ၣ်နီၤ ကၠီတဲနီၤ, ပယီၤလၢအဒုးကဒါပယီၤပဒိၣ်မး ကၠီကတဲသုနီၤ, ကဲသိး ဗိုလ်နဂါး သဲမတၤအံၤန့ၣ် အဝဲဒုးကဒါပယီၤပဒိၣ်ထံၣ်ဧါ. အဃိန့ၣ် ကၠီတဲ ပကဘၣ်ဟ့ၣ်ဂံၢ်ဟ့ၣ်ဘါသုဝဲသ့ၣ်. အဃိန့ၣ် ကၠီကတဲနၢ်ပၢၢ်ထီၣ်သုဒ်သိးသုမဲာ်ကဖးနါကဖးန့ၣ် သုဆိကမိၣ်အါ ပယီၤဒုးဒိးအံၤခဲလၢာ်လီၤ. မ့ၢ်ဘၣ် ကၠီတဲတၢ်ပၢ်အံၤ အယါပယီၤ ကၠီတဲ အဃိန့ၣ် ပယီၤပဒိၣ်နာ်က့ ပကဘၣ်တီၢ်ပြါ, တီၢ်ပြံတီၢ်ပြါအီၤ ကဲသိးလၢ အဟဲတီၢ်ပြံတီၢ်ပြါပပှၤကညီကလုာ်အံၤန့ၣ် အဟဲတီၢ်ပြံလီၤပြါပ KNU ကလုာ်န့ၣ် ပယီၤဟဲတီၢ်လီၤပြါဝဲဒၣ် DKBA ပျၢ်, တီၢ်လီၤပြါဝဲ PC, တီၢ်လီၤပြါဝဲဒၣ် အဝဲ KTLA တဖိတီၢ်လီၤပြံတီၢ်လီၤပြါဝဲကယၢ်ထံၣ်ယၤပယီၤန့ၣ်, ဒ်သိးလၢပ KNU တဂၢၢ်တကျၢၤဘၣ် ဒ်သိးပပှၤကလုာ်သ့ၣ်တဖၣ် မၤသုဝဲသ့ၣ်တနၢၤဘၣ်န့ၣ် အဝဲကမၤနၢၤအီၣ်ဃီၣ်ပှၤ ကဟဲပၢလီၤတၢ်ပၢတၢ်ပြး ကဟဲဆီလီၤကဂၢၢ်ကျၢၤန့ၣ် ဒိးအ့ၣ်လိာ်ဆိးက့လိာ်ပှၤနထံၣ်ဧါ. အဃိန့ၣ် မၤဝဲကဲန့ၣ် ပဝဲဒၣ်နာ်က့ ဖုဖုဘိးမၠၣ်သိၣ်လိပှၤလၢ ပကဘၣ် နမ့ၢ်မၤပှၤလၢ အဝဲအကါန့ၣ် ပကမၤနၤလၢအကါလီၤ, နမ့ၢ်မၤလၢတၢ်အဲၣ်တၢ်ကွံဒီး ပကမၤလၢတၢ်အဲၣ်တၢ်ကွံလီၤ မ့ၢ်ဧါ. ဖုဘိးမၠၣ်သိၣ်လိပှၤကဲန့ၣ်လီၤ, ပဝဲဒၣ်ပနၢ်ပၢၢ်ကဲန့ၣ်လီၤ. အဃိန့ၣ် ဘိးနဂါးအံၤန့ၣ် အဒုးထီဒါပယီၤကၠီတဲ, အဃိန့ၣ် ပယီၤသုးမ့ၢ်အိၣ်မး ပယီၤသုး ပယီၤနာ်က့အသုးကဘၣ်အိၣ်သ့ကၠီတဲ, ပယီၤသုးမ့ၢ်အိၣ်ထီၣ်န့ၣ် အဝဲကယါပ့ၤပိာ်အပယီၤပဒိၣ်လၢန့ၣ် ပယီၤပဒိၣ်လၢနဂဲၤဆံထၢၣ်အဂ့ၢ်ဘါတအိၣ်ဧါဒီး ကဘၣ်ဘီၣ်ပှၤတကဲလီၤကၠီတဲ. အဃိန့ၣ် သုကဘၣ်နၢ်ပၢၢ်ကၠီတဲနီၤ, တဘၣ်ဆိကမိၣ်လၢအပယီၤဒ်ယါခဲလၢာ်လီၤ မ့ၢ်ဘၣ်ကၠီတဲ, အဝဲခဲခဲနံၣ်အံၤမ့ၢ်ဝဲပသမုၣ်သကိးလီၤကၠီတဲနီၤ, ဒုးအိၣ်ထီၣ်တၢ်ကရၢကရိမံၤ ကိးဝဲဒၣ်လၢ အဝဲဒၣ် BNRA မ့ၢ်နီၤ. အဃိန့ၣ် ကၠီတဲသု ပကဘၣ်ဆီၣ်ထွဲအဝဲ ပတၢ်ပၢၢ်ဆၢဖိအဒူၣ်ထၢသ့ၣ်တဖၣ် ကဘၣ်ဆီၣ်ထွဲလိာ်သးကၠီတဲ. ခဲခဲနံၣ်အံၤန့ၣ် ပမ့ၢ်ကွၢ်န့ၣ် တဲဝဲဒၣ်လၢ သုးက့ဃုတပၤဟီဒ်န့ၣ် အဝဲဒၣ် အဝဲသုးက့ဃု ထိန်းချုပ် န့ၢ်လံအခီန့ၣ် ပယီၤတထီၣ်အါလၢၤဘၣ်. ပယီၤတထီၣ်အါလၢၤဘၣ်သနာ်က့ ကၠီတဲသုဘၣ်တဘၣ်န့ၣ် ပယီၤန့ၣ် အဝဲကကရီကပှီၤတံၢ်ဝဲဒၣ် တကၠိၣ်ကၠိၣ်မး ဘၣ်တဘၣ်အဝဲကပှီၤတံၢ်ဘိးနဂါး အဝဲကပှီၤတံၢ် အဝဲ PDF ဧါ လၢတၢ်ကိးပူၤသ့ၣ်တဖၣ်န့ၣ်မး ကၠီတဲ. အဃိန့ၣ် တၢ်သ့ၣ်တဖၣ်န့ၣ် ပကဘၣ် အဝဲ ပကဘၣ်ဟ့ၣ်တၢ်မၤစၢၤလၢဘိးနဂါးသ့ၣ်အအိၣ်အံၤ အဝဲမ့ၢ်သ့န့ၣ် ပကဘၣ်မၤစၢၤသုဝဲသ့ၣ်ယံာ်လီၤ ကၠီတဲ. နာ်က့န့ၣ် လၢလီၢ်ခံတပၤ လၢပသုးက့ လၢပကီၢ်သူလ့ၤဟီၣ်ကဝီၤသ့ၣ်တဖၣ်န့ၣ် ပဘၣ်ပလီၢ်သးထီဘိလီၤ. ပယီၤကတဖိထီၣ်တၢ်စ့လဲၣ်န့ၣ် ကကွၢ်အဝဲပကဘၣ်ကွၢ်စူၣ်ဒံး အဃိန့ၣ် ပယီၤလၢအဝဲဒၣ် ခဲခဲနံၣ်န့ၣ် အဝဲဆိးလီၤက့ၤသးဒီး အဝဲတပာ်လၢအဝဲတဂုၤထီၣ်သးဒိၣ်ဒိၣ်ဒံးဘၣ်ခဲနံၣ်, အတဂုၤထီၣ်သးဘၣ်န့ၣ် အဝဲကကၢကိၣ်လိာ်သးန့ၣ် ဘၣ်တဘၣ်န့ၣ် အဝဲကလူၤပှီၤဝဲဒၣ်ဘိးနဂါးသ့ၣ်မတၤ PDF ဖိလၢဝ့ၢ်ပတၢ်မနၤ ကတီၢ်သံဝဲလၢကၠီပျီမီတပျၢ်ဃီဒ်န့ၣ်, တီၢ်သံဝဲမ့ၢ်လၢာ်လီၤဒ်န့ၣ် ဘၣ်နာ်ကဒါဒီးပှၤလီၤ ယဲန့ၣ်ကၠီတဲ. အဃိန့ၣ် ခဲခဲနံၣ် ဘိးနဂါးသ့ၣ်မတၤန့ၣ် တၢ်မ့ၢ် အဝဲတၢ်လိၣ်သ့ၣ်မတၤမ့ၢ်အိၣ်န့ၣ် ပကတဲလိာ်သးလီၤ. ဘိးနဂါးတၢ်မ့ၢ်လိၣ်န့ၣ် ပှၤမ့ၢ်ယါအါလၢန့ၣ်တပၤန့ၣ် ကၠီတဲ ပကဘၣ်ဆှၢဃီၤလၢအဝဲ တၢ်မၤစၢၤလၢဘိးနဂါးအိၣ်သ့ၣ်တဖၣ်န့ၣ်လီၤ. အဂၤတမံၤဟီဒ်န့ၣ် လၢပသုးက့ သုးက့တၢခံသၢတပၤန့ၣ်ဟီဒ်န့ၣ် ဘၣ်မၢမၤကလိာ်ဝဲဒၣ် ပယီၤသ့ၣ်တဖၣ်န့ၣ် လဲၤကိးလီၤ ကၠီတဲနီၤ. အဃိလၢတၢ်ကိးန့ၣ် လူၤခးလူၤတရီလူၤဆဲးတိလူၤမၤကတၢၢ်လဲၤကိးနီၤ ကၠီတဲနီၤ. လၢကိၢ်စီၤတဂၤန့ၣ် ဒ်ကနၣ်ဂံၤဂုၤခိၣ်သၣ်ခံဒီး ပှၤဒ်တမ့ၢ်ပှၤကညီဘၣ် ပှၤပယီၤလီၤ. ပယီၤမ့တမ့ၢ်ဘၣ်ဃီဒီး ခိၣ်နူာ်တမ့ၢ်မၤတၢ်ဒိၣ်ဒိၣ်ဘၣ်အဃိန့ၣ် အဝဲဒၣ် အဝဲဘၣ်တဘၣ်ပယီၤစၢၤလီၤတၢ်ကူၣ်တၢ်စံၣ်တၢ်ပျၢ်န့ၣ် အဝဲ အခိၣ်နူာ်အိၣ်လၢအဝဲ ပယီၤအိၣ်တကပၤလီၤနီၤ ကၠီတဲနီၤ. အဃိန့ၣ် သုမ့မ့ၢ်ပှၤကညီန့ၣ် ကနၣ်ကၠီတဲ ကနၣ်ကၠီတဲပၠးသုန့ၣ် တၢ်လၢပယီၤအံၤန့ၣ် ကၠီကတဲပၠးသု ကိၢ်စီၤ နတဘၣ်ဂံၢ်ဂူာ်ခိၣ်သၣ်ဃံကျဲၤကျးကျဲၤကျးမဲာ်မဲာ်မဲာ်တဂ့ၤ ကၠီကရှဲပၠးနၤ. တၢ်လၢပယီၤအံၤန့ၣ် အဝဲပယီၤသုးဒီးပယီၤသုးန့ၣ် နဒိးအ့ၣ်လီၤဘျီဒီး အဝဲမ့ၢ်တဃူတဃိးဘၣ်ဘျီဒ်န့ၣ် အအ့ၣ်လိာ်သးဘျီဒ်န့ၣ် အဝဲတဘီၣ်နၤယၤ ဘီၣ်နၤလီၤတမ့ၢ်ယၤ. ကဲကိးစီၤ နကနၣ်ဒံး KNU ကီၢ်သူလ့ၤပဒိၣ်န့ၣ် ပယီၤဟဲထိၣ်အ့ၣ်လီၤ ဟဲစၢၤလီၤတၢ်စုၣ်တၢ်ပျၢ်ပျၢ် တဖိဒိးအိၣ်ထီၣ် DKBA တဖိဒိးအိၣ်ထီၣ် BC ဒိးအိၣ်ထီၣ် KTLA ပျၢ် ကဒဲကဒဲကခးလိာ်သးကယါလိာ်သးန့ၣ် KNU ကီၢ်သူလ့ၤ အဝဲပဒိၣ်ပပှၢ်တဘၣ်နၤယၤ ကၠီတဲကိးစီၤ နကနၣ်မ့ၢ်ထံ ကၠီရှဲပၠးနတၢ်အံၤန့ၣ် နဂံၢ်ဂူာ်ခိၣ်သၣ်ဃံကျီကျဲၤ ကျီကျဲၤ ကျီကျဲၤကျဲၤ လီၤနံၤရါနၤ ကၠီတဲ ကၠီရှဲပၠးနၤ. ပယီၤနာ်က့ ပယီၤလၢအဂ့ၤလီၤ ခဲခဲနံၣ် မ့ၢ်ပသမုၣ်သကိးလီၤ ကၠီတဲ နဘၣ်သ့ၣ်ညါ နဘၣ်ကွၢ်လၢတၢ်အိၣ်သး နထံၣ်လၢပယီၤဒ်ဂံၢ်ဂူာ်ခိၣ်သၣ်ဃံကျီကျဲၤကျီကျဲၤ နကယါ ပယီၤလၢမၤသံက့ၤ ပယီၤသ့ၣ်တဖၣ်ဒီး နကလူၤမၤသံက့ၤလီၤ. ဘၣ်ဘၣ် ကၠီတဲနတၢ်န့ၣ် ကဲထီၣ်ပှၤကညီန့ၣ် ကဘၣ်မ့ၢ်ပ့ၢ်မ့ၢ်ဆှါက့ၤ ကၠီတဲသု အဃိန့ၣ် တၢ်အဃိန့ၣ် တၢ်အဃိန့ၣ် ကၠီကၠီကီၢ်သူလ့ၤသိၣ်ဆှါသု အနံၣ်အလါပှဲၤန့ၣ် သုတပ့ၢ်တဆှါထီၣ်နီတဂၤဒံးယၤ အဝဲပ့ၢ်ဆှါထီၣ်တအါဒံးယၤ ကၠီတဲ. ခဲခဲနံၣ်န့ၣ် ကၠီအဲၣ်ဒိးသ့ၣ်ညါမဲာ် ပှၤဟးဂီၤဖိအိၣ်ပှဲၤဂၤဒ်လဲၣ်လၢ ပပှၤကညီကျါန့ၣ် အနီၣ်ဂံၢ် ပှၤဟးဂီၤဖိ အမျးကယၤအိၣ်ဒံးပှဲၤမျးကယၤလဲၣ်. ဒီးပှၤကညီလၢအကူၣ်သ့ကူၣ်ဘၣ်လၢသးသ့ၣ်တဖၣ်န့ၣ် အိၣ်ပှဲၤဂၤလံလဲၣ် ကၠီတဲ. ကၠီတဲ တၢ်လၢအဝဲဖုဖုထံလီၤကၠီၤသိၣ်လိပှၤတဘ့ၣ်ယၤ တဲဝဲဒၣ် တၢ်ကူၣ်ဘၣ်ကူၣ်သ့န့ၣ် ဘၣ်ဃးလၢ education န့ၣ် တၢ်မၤလိမၤဒိးလၢလံာ်လၢလဲၢ်တပၤန့ၣ် သ့လံာ်သ့လဲၢ်န့ၣ် ဝဲန့ၣ်တၢ်ကူၣ်ဘၣ်ကူၣ်သ့တမံၤယဲလီၤ. ဟဲကဒါဒီးလၢကိးလၢ wisdom ဘၣ်ဃးလၢတၢ်ကူၣ်ဘၣ်ကူၣ်သ့ ဟဲကဒါလၢအဝဲ wisdom နီၢ်သး တၢ်ကူၣ်ဘၣ်ကူၣ်သ့ တၢ်ဆိကမိၣ်ဆိကမး တွေးခေါ် လၢကစၢ်ပူၤ ကစၢ်တၢ်သ့တၢ်ဘၣ်သ့ၣ်တဖၣ် ပှၤကိးလၢ wisdom ဝဲန့ၣ် တထီၣ်ဘၣ်ကၠိထီၣ်ဘၣ်ကၠီဘၣ်နာ်က့န့ၣ် အကစၢ်ဒၣ်ဝဲန့ၣ် တၢ်ကူၣ်ဘၣ်ကူၣ်သ့ အိၣ်လၢအသူၣ်ကံၢ်သးလဲပူၤ တၢ်သူၣ်ဆးသးဆးအိၣ်သ့ၣ်တဖၣ် ပှၤကိးလၢ wisdom တၢ်တဖၣ်န့ၣ် ဖုဖုထံလီၤကၠီၤတဲပၠးဝဲသုနၢ်ဟူယၤ. အဃိန့ၣ် ကၠီတဲသု ပှၤဟးဂီၤဖိပှဲၤလဲၣ် လၢကၠီကၠီကီၢ်သူလ့ၤဒ့မုၣ်ဒ့ခွါကျါန့ၣ် ဒီးပှၤကူၣ်ဘၣ်ကူၣ်သ့ အိၣ်ပှဲၤလဲၣ် ကၠီတဲ. အဝဲန့ၣ်သုမ့ၢ် အဃိန့ၣ် ကၠီကၠီကီၢ်သူလ့ၤသိၣ်နၢ်ပၢၢ်သု သိၣ်လိသုန့ၣ် ကနၣ်ကၠီတဲသု ကိးစီၤ ဂံၢ်ဂူာ်ခိၣ်သၣ် ပှၤတဲနၤ ပှၤမၢယါပယီၤဒီး နဂံၢ်ဂူာ်ခိၣ်သၣ်ဃံကျဲၤကျဲၤ ကျဲၤကျဲၤ ကျဲၤကျဲၤ နတၢ်န့ၣ်ပယီၤဂံၢ်ဘါဆူၣ်ထီၣ်လီၤ ကၠီတဲ. အဃိန့ၣ် ဘိးနဂါသ့ၣ်မနုၤအဖှဲး PDF လၢအဂၤဖှဲးသ့ၣ်တဖၣ်န့ၣ် ပကဘၣ်ဟ့ၣ်ဂံၢ်ဟ့ၣ်ဘါသု ကၠီတဲနီၤ. ဒုးအိၣ်ထီၣ်ဝဲတၢ်လီၤမုၢ်လီၤဖး ဒီးပယီၤသုးအံၤန့ၣ် ပကဘၣ်ဆီၣ်ထွဲသုဝဲသ့ၣ် ကၠီတဲ နၢ်ဟူဧါ. ထုးက့ၤထုးက့ၤ ကွၢ်တဘူၣ်ဘၣ် ကၠီတဲ. တၢ်တပံတကၠီဘၣ် ထွံၣ်နထွံၣ်ဖိတဒုန့ၣ် ဂံၢ်ဂူာ်ခိၣ်သၣ်ဃံကျီကျဲၤကျီကျဲၤ နကၠီကွၢ်တဘူၣ်ဘၣ် ထုးက့ၤထုးက့ၤ ကၠီတဲ. ပှၤဟီၣ်စးသံနၤ ကၠီတဲပၠးသု. အဃိန့ၣ် သုကဘၣ်သ့ၣ်ညါ ကၠီတဲသုနီၤ. မ့ၢ်အူလီၤဒ်န့ၣ် ကၠီကတဲသု ခဲခဲနံၣ်န့ၣ် အဝဲ NUG နာ်က့န့ၣ် ပနာ်အီၤတသ့ဘၣ်. အဃိန့ၣ် NUG နာ်က့န့ၣ် အဝဲမ့ၢ်မၤနၢၤတၢ်ဂ့ၤန့ၣ် အဝဲကဲကဲသိးပယီၤပဒိၣ် သုးပဒိၣ်တဖုလီၤဘျီဒီး အလီၤဆီမတၤလဲၣ် ကၠီတဲ. ပဝဲပတဆီၣ်ထွဲနီတဖုဘၣ်. ပယီၤသုးပတဆီၣ်ထွဲဘၣ်. အဝဲဒၣ် NUG ပတဆီၣ်ထွဲဘၣ်. NUG ပကွၢ်ဆ့န့ၣ် ယၢ်ခီယၢ်ခီလီၤ ကၠီတဲ. ပတၢ်ပၢၢ်ဆၢဖိကလုာ်ဒူၣ်ဖိသ့ၣ်တဖၣ်အံၤလီၤ ကၠီတဲ. ပကဘၣ်ဆံထၢၣ်ဂဲၤဆၢထၢၣ်ဖီၣ်လီၤစုလၢ အဝဲကလုာ်ဒူၣ်ဖိသ့ၣ်တဖၣ်ခဲလၢာ် လၢဃုာ်ဒီးပယီၤ ကၠီတဲသု. ပယီၤ ကၠီကတဲသု ပယီၤနာ်က့ ကၠီကရှဲပၠးသု ပယီၤနာ်က့ နဆိကမိၣ်လၢ အဝဲဒၣ် အဝဲကဲဒိၣ်ကဲထီအီၣ်ဘၣ်အီဘၣ်, နလဲၤကဒါလၢအဝဲဝ့ၢ်ပူၤလၢအဝဲတကပၤန့ၣ် ပယီၤသ့ၣ်တဖၣ်နာ်န့ၢ်ပှၤဒံး ကၠီတဲ သုတကျးဒၣ်ယဲန့ၣ်တဂ့ၤ. ပယီၤသ့ၣ်တဖၣ်န့ၣ် နာ်န့ၢ်ပှၤဒံး ကၠီတဲ တလိၣ်ဂံၢ်ဂူာ်ခိၣ်သၣ်ဃံကျီကျဲၤကျီကျဲၤတဂ့ၤ ကၠီတဲ. ကၠီထံၣ်ဘၣ်ဝံၤလံ ကၠီလဲၤတုၤဘၣ်လံ. ပှၤတဖၣ်န့ၣ်နာ်က့ ပယီၤသုးမၤနၢၤသု, ပယီၤသုး အဝဲအသုတၢ်လီၢ်တၢ်ကျဲ ပယီၤသ့ ပယီၤသူၣ်ထီၣ်လၢပယီၤသုးသ့ၣ်တဖၣ်န့ၣ် အီၣ်ဘၣ်အီဘၣ်ဒိၣ်ထီၣ်ထီထီၣ်လၢပယီၤသုးအဆွေမျိုးသ့ၣ်တဖၣ်န့ၣ်လီၤ. ပယီၤဖိလၢဖှီၣ်ယာ်ဖိသ့ၣ်တဖၣ်န့ၣ် တအီၣ်ဘၣ်အီဘၣ်တၢ်နီတမံၤဘၣ် ကၠီတဲ လီၤသးကညီၤရၣ် ပပှၤကညီကီၢ်အံၤန့ၣ် အီၣ်ဘၣ်အီဘၣ်န့ၣ် ကၠီတဲ. အဃိန့ၣ် သုကဘၣ်သ့ၣ်ညါ ကၠီတဲ တၢ်သ့ၣ်တဖၣ်န့ၣ်. အဃိန့ၣ် ကွၢ်လီၤပယီၤဆိကမိၣ်လၢ ပှၤမ့ၢ်တဲတၢ်လၢပယီၤဒီး ပယီၤလီၤကျီခဲလၢာ် အဝဲန့ၣ် ကဲန့ၣ်မ့ၢ်ဘၣ် ကၠီတဲ. တၢ်လၢပှၤကညီန့ၣ် ကၠီတဲ အဝဲ နကဘၣ်သ့ၣ်ညါလၢအဝဲဒၣ် အဝဲပှၤဟီၣ်ခိၣ်ဖိ. အဃိန့ၣ် အဝဲတၢ်လၢခိၣ်နၢ်ပၢပြးတၢ်တဘၣ်ဘၣ် ပယီၤသုးလၢအပၢပြးတၢ်တဘၣ်သ့ၣ် ပဘၣ်မၤလီၤပှီၢ်လၢတၢ်တဖုန့ၣ်လၢအဆိ ကၠီတဲ. အဃိန့ၣ် ပပှၤကလုာ်ပှၤကညီသ့ၣ်တဖၣ် ပလိၣ်ဘၣ်တၢ်ခွဲးတၢ်ယာ် ပတၢ်သဘျ့လီၤဝဲန့ၣ် ပတၢ်သဘျ့ကအိၣ်ထီၣ်ဝဲလီၤ ကၠီကရှဲပၠးသုတၢ်ဝဲန့ၣ်လီၤ. အဃိန့ၣ် ခဲခဲနံၣ်အံၤန့ၣ် ကွၢ်လၢအဝဲတၢ်အိၣ်သးခဲခဲနံၣ်အံၤန့ၣ် လၢသုးက့တၢခံသၢတပၤန့ၣ် ဖိဝၢ်လီၤမၤပ့ၤပိာ်ပယီၤ မၤကလိာ်ဖုကျး အဝဲလ့ၣ်လီၤပျ့ၤ လ့ၣ်ပျါပယီၤကတဖိလဲၣ်ကတဖိလဲၣ်န့ၣ် လၢတၢ်ဘၢၣ်စၢၤန့ၣ် လီၤဘှံးလီၤတီၤလၢလီၤ ယတဲ ခဲခဲနံၣ်န့ၣ် ဘၣ်တဘၣ်န့ၣ် အဝဲကလူၤပိာ်တံၢ်ဝဲဒၣ် လၢတၢ်ကိးဝဲ PDF ဖိသ့ၣ်တဖၣ်န့ၣ် ကယါဝဲတၢ်သ့ၣ်တဖၣ် တၢ်သ့ၣ်တဖၣ်သံမ့ၢ်လၢာ်ဘျီဒီး နဂံၢ်ခိၣ်သၣ်ဃီကျီကျဲကျီကျဲတကးဘၣ် နစံၣ်တဘၣ်ဘၣ် ဝဲပယီၤယါနၤတကိးပူၤနၤတဘျီ နပျိၢ်ကၢ်နပျိၢ်တလဲၤ နမၤတဘၣ်ဘၣ် ကၠီတဲ PDF ဖိသ့ၣ်တဖၣ်န့ၣ် အိၣ်န့ၣ် အဝဲကဲထီၣ်တၢ်ဘၣ်စၢၤဖးဒိၣ်ညါ ကၠီတဲနီၤ. အဃိန့ၣ် တဘၣ်ဂံၢ်ဂူာ်ခိၣ်သၣ်ဃံကျီကျဲကျီကျဲနီတမံၤဘၣ် ကၠီသိၣ်လိသုပၠးသု တဲနၢ်ပၢၢ်ပၠးသုန့ၣ် အဃိန့ၣ် ကနၣ် ကၠီတဲ မၤကျးဒၣ်သးကဲန့ၣ် ယကၠီကွၢ်တဘူၣ်ဘၣ် လီၤနံၤဟီၣ်စၢ်ဒိၣ်မး ကၠီတဲ. အဃိန့ၣ် ပယီၤအံၤန့ၣ် ကၠီတဲသု တဒၢၣ်ဟီ ကၠီတဲနီၤ. အဃိန့ၣ် ခဲကဲနံၣ် ဟ့ၣ်ဂံၢ်ဟ့ၣ်ဘါကွၢ် ပယီၤမ့ၢ်တဖိလၢဘိးနဂၤအိၣ်တပၤန့ၣ် ပျီ ဆှၢလီၤန့ၢ်အီၤတၢ်အီၣ်တၢ်အီကျိချံမျိာ်သၣ်မၤစၢၤမ့ၢ်န့ၢ်န့ၣ် မၤစၢၤ ကၠီတဲနီၤ. တကးဒံးဘၣ်န့ၣ် လဲၤလၢကစၢ်မ့ၢ်န့ၢ်န့ၣ် ဝၣ်လီၤလဲၤခးစၢၤပၠး လူၤတရီစၢၤပၠး လၢမုၢ်ထီၣ်တဒူၣ်မုၢ်နိးတဒူၣ် ပယီၤလူၤတရီဝဲလၢန့ၣ် အဝဲအလီၤဘှံးလီၤတီၤပျ့ၤလ့ၣ်ဖဲန့ၣ်လီၤ ကၠီတဲနီၤ. အဃိန့ၣ် ကၠီတဲ သုကဘၣ်မၤယဲယဲန့ၣ် ကၠီတဲ နဟါ ကၠီတဲပၠးသုလၢတကွီၢ်လဲၣ်တက့ၢ်အဃိန့ၣ် နကွၢ်လီၤတၢ်လၢကယံာ်ပံၤ နအံၣ်ဖိရံၣ်ဖိတက့ၢ်ပၠး နဆိကမိၣ်ဟီၣ်ပံဝဲနီၤ ပှၤပဝဲကီၢ်သူလ့ၤ အဝဲတဘၣ်ဃးဒီးပှၤကညီလီၤ အိၣ်လၢကျီလီၤ. ကိးစီၤ ကၠီတဲ မၤဟီၣ်စၢ်နသးယဲန့ၣ် ကၠီတဲ ကၠီၣ်မဲာ်ကၠီၣ်နါ ကၠီကီၢ်သူလ့ၤ သိၣ်ဆှါနသုတဘၢဘၢ သုတပ့ၢ်တဆှါထီၣ်ဒံးဘၣ်အဃိန့ၣ် ကွၢ်လီၤပၠးဆိကမိၣ်လၢ အိၣ်လၢကစၢၢ်ကျါအံၤဒ်လၢပနါအ့ၣ်ပူတဖျၢၣ်ဃိဒီး ပှၤဝဲဟီၣ်ပံလီၤ. တၢ်ဆိကမိၣ်ဆိကမးန့ၣ် မၤကဲန့ၣ်ရ့ၣ် ကၠီတဲ နဟါ ကိးစီၤ OK ကၠီတဲသုနီၤ ဝဲန့ၣ်သုကဘၣ်ဆှါ ကၠီကီၢ်သူလ့ၤဒ့ခွါသ့ၣ်တဖၣ် ကဘၣ်မ့ၢ်ပှၤကညီလၢအပ့ၢ်အဆှါ အဃိန့ၣ် ကၠၢ်န့ၣ်မးန့ၣ် ပယီၤသုးသ့ၣ်တဖၣ်ကလီၤပှဲၤလီၤပှီၢ်ဝဲဒၣ်ချ့သယဲၢ်ဝဲ ကၠီတဲ ကဲ ခဲခဲနံၣ်န့ၣ် တမံၤတမံၤန့ၣ် လၢသုးက့တၢခံသၢတပၤန့ၣ် ဟီဒ်န့ၣ် ဟ့ၣ်ဂံၢ်ဟ့ၣ်ဘါကၠီတဲ ဒ်သိးလၢအကလူၤမၤကလိာ်ပယီၤ ကလူၤလ့ၣ်လီၤပျ့ၤတခုလီၤခံ ပျးပယီၤထူပဃာ်ပယီၤ ပျးပယီၤသးအ့န့ထီၣ်တဃိဝ့ၢ်ဝီၤဖဲန့ၣ် လီၤဘှံးလီၤတီၤပျ့ၤလ့ၣ် ပယီၤသံဖဲန့ၣ် ကနဲလီၤဘှံးလီၤတီၤန့ၣ် သံဖဲန့ၣ်လီၤ ကၠီတဲ. အဃိန့ၣ် လၢန့ၣ်တပၤ ဘိးနကါတရီလၢန့ၣ်တပၤ PDF ပတရီလၢတပၤ ပှၤတရီလၢနကဆ့တရီလၢပှၤတရီပျီ လီၤပှီၢ်ချ့ချ့အဂီၢ်န့ၣ် တဲပကဘၣ်မၤသကိး ကၠီတဲ ကလုာ်ဒူၣ်ဖီၣ်စုကဝဲၤသ့ၣ်တဖၣ်န့ၣ် ဘိးနကါဒုးအိၣ်ထီၣ်ပယီၤသုးန့ၣ် ပကဘၣ်ဆီၣ်ထွဲအီၤပှဲၤပှဲၤလီၤ ပယီၤသုး ပဝဲဒၣ်ပပှၤကညီသုးအိၣ် ပယီၤသုးတအိၣ်ဒံးဘၣ် ကၠီတဲ. အဃိန့ၣ် ပယီၤသုးအိၣ်ထီၣ်အံၤန့ၣ် မ့ၢ်တၢ်ဂ့ၤလီၤ ကၠီတဲ. ကလုာ်ဒူၣ်ဖိလၢအဂၤသုးအိၣ်ခဲလၢာ်ခဲပျီလီၤ. အဃိန့ၣ် ပယီၤသုးအံၤန့ၣ် အတီၢ်ပြံတီၢ်ပြါပှၤအဃိန့ၣ် ပကဘၣ်တီၢ်ပြံတီၢ်ပြါသုဝဲသ့ၣ်လီၤ. နၢ်ဟူဧါ. OK ကဲ ကၠီကတဲပျၢ်န့ၣ် ပှဲၤနီၤ ကၠီအဲၣ်ဒိးစးလီၢ်ခံကတၢၢ်န့ၣ် ပှၤဟးဂီၤဖိအိၣ်ပှဲၤဂၤဒ်လဲၣ်, ဒီးပှၤလၢအကူၣ်ဘၣ်ကူၣ်သ့လၢသးတၢ်ဆိကမိၣ်ဆိကမးသ့ၣ်တဖၣ်အိၣ်ပှဲၤဂၤလဲၣ် ကၠီတဲ. သုကပာ်လၢ ပှၤဟးဂီၤဖိလၢတပံတကၠီၣ်ဘၣ်အကျါ, သုကပာ်လၢ ပှၤကညီလၢအိၣ်ဒီးသးတၢ်ကူၣ်ဘၣ်ကူၣ်သ့သ့ၣ်တဖၣ်အကျါန့ၣ် ဆိကမိၣ်ဆိကမးအါထီၣ်တၢ်ဒီးပဲာ်ထံနီၤဖးအါထီၣ်တၢ် တစဲးဖိကၠီတဲပျးသု, ပၢ်ပိာ်ပိာ်ဟဲလီၤဝၢ်လီၤပျၢ်လၢ ဆိကမိၣ်လၢ အဝဲ တၢ်လၢပယီၤဒီး ပမ့ၢ်ဆီၣ်ထွဲပယီၤဒီး ဂံၢ်ဂူာ်ခိၣ်သၣ်ဃံကျီကျဲၤကျီကျဲၤကဲလီၤဒီး မၤကဲန့ၣ်ကၠီတဲဟီၣ်စၢ်ဒိၣ်မး. အဃိန့ၣ် ကၠီတဲပျးသုလဲၣ်, သုကပာ်လၢပှၤကူၣ်ဘၣ်ကူၣ်သ့အကျါ, ပှၤကူၣ်ဘၣ်ကူၣ်သ့လၢနီၢ်သးတၢ်ကူၣ်ဘၣ်ကူၣ်သ့, နီၢ်သးတၢ်ကူၣ်ဘၣ်ကူၣ်သ့အိၣ်သ့ၣ်တဖၣ်အကျါ, သုကပာ်လၢပှၤဟးဂီၤဖိသ့ၣ်တဖၣ်အကျါ ကၠီတဲ. ကဲ က့ၤကွၢ်ဆိကမိၣ်မ့ၢ်ထံကၠီတဲ. အဝဲန့ၣ်လီၤ ကၠီကတဲဘၣ်ယသုပှဲၤန့ၣ်လီၤ တနံၤညါ.